ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါယူၤလံထီၣ် 11 သီ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. တနံၤယတဲပၠးတၢ်ကစီၣ်အခိၣ်တီအိၣ်ဝဲဒၣ် ခံထံၣ်လီၤနီၤ. တၢတထံၣ်န့ၣ်မ့ၢ်လၢသုးက့လွံၢ်နီၤ, KNDO သုးရ့ၣ် 7 ဒီး ပလီ PDF သုးပာ်ဖှိၣ်နုာ်လီၤခးဝဲဒၣ်ဒုၣ်ဒါအသုးကျိၤ ဒုၣ်ဒါသံဝဲဒၣ်ယဲၢ်ဂၤနီၤ, ပၣ်ဃုာ်ဒီးအသုးခိၣ်ဒိၣ် သဲၣ်ထိၣ်အီၤနီၤ, ဖီၣ်သမူန့ၢ်ဝဲဒၣ်ခံဂၤ တၢ်ကစီၣ်ပာ်ဖျါနီၤ. ခံဘိဒီးမ့ၢ်လၢမၤတရၤလၢမါဒလ့ကီၢ်ဒိၣ်တပၤနီၤ, တၢ်သ့န့ၢ်ဝဲ အဝဲဒၣ် လေကြောင်းရန်သုးကလၢၤမးနီၤ, သုးကလၢၤလၢအဝဲအိၣ်ခိးဒီသဒၢဝဲဒၣ် ပှၤကဟဲဒုးအီၤလၢကလံၤတၢ်ဒုးသ့ၣ်တဖၣ်မးနီၤ, အသုးကလၢၤဖဲပှၤထီၣ်သ့န့ၢ်န့ၣ် န့ၢ်ဝဲဒၣ်ကျိခးကဘီယူၤပတီၢ်ထီန့ၣ်ခံခိၣ်နီၤ. ကန့ၣ်အဃိန့ၣ် PDF သ့ၣ်တဖၣ်န့ၣ် ကမၤလိခးသ့ထီၣ်အသးနီၤ, တၢ်ကစီၣ်ပာ်ဖျါဝဲ, မ့ၢ်တၢ်ကစီၣ်ခိၣ်တီခံထံၣ်လီၤနီၤ. တဲဝဲတနီသရံၣ်ကီၢ်ဒိၣ်ပလီကီၢ်ဆၣ်ကိပူၤနီၤ, ဒုၣ်ဒါသုးမီၤစိရိၤအဂံၢ်ဘါကအိၣ်ဝဲပှၤ 50 အသုးကျိၤဟဲထီၣ်ဝဲအဆၢကတီၢ်န့ၣ်နီၤ, ဘၣ်တိသဂၢၢ်ဝဲဒၣ်ဒီး ပဝဲဒၣ် KNDO သုးပာ်ဖှိၣ်မ့ၢ်ဝဲဒၣ်လၢ KNDO သုးရ့ၣ် 7 နီၤ, အသုးဒ့ယဲၢ်, အသုးပာ်ဖှိၣ်ဃုာ်ဒီးပလီ PDF နီၤ ပဝဲနုာ်ဒုးဝဲဒၣ်ဒုၣ်ဒါသုးမီၤစိရိၤအသုးကျိၤန့ၣ်နီၤ, ဒုၣ်ဒါသုးမီၤစိရိၤပၤန့ၣ် သံဝဲဒၣ်ယဲၢ်ဂၤနီၤ, ပၣ်ဃုာ်ဒီးအသုးခိၣ်ဒိၣ်န့ၣ် အမံၤလၢ သဲၣ်ထိၣ်အီၤနီၤ, ခဲလၢာ်ယဲၢ်ဂၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးတၢ်ဘၣ်ဒိ အတၢ်ဘၣ်ဒိနာ်က့ ဘၣ်ဒိတအိၣ်ဘၣ်, ဖီၣ်သမူန့ၢ်ဝဲခံဂၤနီၤ, တၢ်သံယဲၢ်ဂၤဖီၣ်သမူန့ၢ်ခံဂၤမးနီၤ. ဒီးလၢ PDF တပၤနာ်က့န့ၣ် လုၢ်ထီၣ်သးထူၣ်ပှၤအိၣ်တဂၤက့န့ၣ် အဝဲဒၣ် ဘျံးကီၢ်ရ့ၣ်သုးရ့ၣ် 1 ပှၤဘၣ်မူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲမဟါလါယူၤလံအသီ 10 မးနီၤ, ဖဲမုၢ်ဃ့ၢ်လီၤ 12 နၣ်ရံၣ် အဃိအဃၢၤဆၢကတီၢ်နီၤ, ဖဲတနီသရံၣ်အီၤဒီးပလီကီၢ်ဆၣ် ဖဲ 5 မိုင်သဝီနီၤ, 5 မံၤလးတၢသဝီအဝဲထံၣ်န့ၣ်နီၤ, ဒုၣ်ဒါသုးမီၤစိရိၤအဂံၢ်ဘါပှၤ 50 နီၤ အသုးကျိၤဟဲထီၣ်ဝဲအဃိဒီး မ့ၢ်ဝဲ ဒုၣ်ဒါသုးမီၤစိရိၤ အစုဒုၣ်စုတီၤဖီလာ်လၢ ခီၣ်သုးရ့ၣ် 205 အသုးကျိၤနီၤ အသုးကျိၤဟဲထီၣ်န့ၣ် ပဝဲဒၣ်ပၢဆှၢကရူၢ်တပၤ ကဝီၤတံၢ်ဃာ်ဒီး ခးဖှိၣ်အီၤန့ၣ်လီၤနီၤ. တၢ်ခးနုာ်ခးဒုၣ်ဒါသုးမီၤစိရိၤကန့ၣ်အသိးန့ၣ် ဒုၣ်ဒါသုးမီၤစိရိၤမးန့ၣ် ဖဲတၢ်ဒုးကတီၢ်ကိးပူၤန့ၣ် လီၤကွံာ်ဝဲဒၣ် သံကွံာ်ဝဲဒၣ်ယဲၢ်ဂၤမးနီၤ, သံယဲၢ်ဂၤ ပၣ်ဃုာ်ဒီးသုးခိၣ်ဒီးမံၤလၢ သဲၣ်ထိၣ်အီၤနီၤ, ဒီးဖီၣ်သမူန့ၢ်ဒီးပှၤသုးဖိခံဂၤအိၣ်ဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤလၢအသံဝဲဒၣ်သ့ၣ်တဖၣ်န့ၣ် အိၣ်သ့ၣ်ညါဝဲဒီးအမံၤသၣ်ကၠီနီၤ, ဝဲဒၣ်အမံၤကျးသးနၢ်ပှၢ်လိၤဝဲနီၤ, ဝဲဒၣ်မီၤစိရိၤတနီၤန့ၣ် အဝဲဒၣ်အမံၤတစဲးအိၣ်ယဲၢ်မးနီၤ. ဒီးသုးခိၣ်ဒိၣ်လၢအသံဝဲတဂၤန့ၣ် ဒီးဗိုလ်မှူးလီၤသုးခိၣ်ဒိၣ်မးနီၤ, အမံၤလၢသဲၣ်ထိၣ်အီၤမးတဂၤနီၤ, တၢ်ကၢ်ကံခ့မီၤသ့န့ၣ်တဂၤ, တၢ်ကၢ်ခဲလ့န့ၣ်တဂၤ, ခဲလ့အီၤနီၤ, ဒီးတၢ်ကၢ်တ့ၣ်စိန့ၣ်တဂၤ, ဒုတၢ်ကၢ်သန်းဦးမြင့်န့ၣ်တဂၤ, ခဲလၢာ်န့ၣ်ယဲၢ်ဂၤနီၤ. ဒီးဖီၣ်သမူန့ၢ်ဝဲခံဂၤန့ၣ် တၢတဂၤန့ၣ် မံၤလၢတၢ်ကၢ်မီၤဖၠူၤဒီး ခံဂၤတဂၤန့ၣ် တၢ်ကၢ်ဝဲဒၣ် မၠၣ်မီၤနီၤ, အဝဲဒၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပှၤဖီၣ်န့ၢ်ဝဲဒၣ်ဒုၣ်ဒါသုးမီၤစိရိၤပှၤသုးဖိခံဂၤန့ၣ်ဒၣ် ကိးဒၣ် ပှၤ ထိန်းသိမ်းဃာ်ဘၣ်နီၤ, ဘၣ်ဆၣ်သနာ်က့န့ၣ် ထိန်းဃာ်အီၤန့ၣ်လီၤနီၤ. ဘျံးကီၢ်ရ့ၣ်သုးရ့ၣ် 1 ပှၤမူဒါတဂၤန့ၣ် စံးဝဲဒၣ်န့ၣ်လီၤနီၤ. ခီဖျိဖီၣ်န့ၢ်ခံဂၤန့ၣ် ပှၤ ထိန်းဃာ်ဘၣ်မးနီၤ, ပှၤတပျဲကဲဒံးဘၣ်. မီၤစိရိၤန့ၣ် မ့ၢ်သ့န့ၣ် ဖီၣ်န့ၢ်အီၤန့ၣ် နဘၣ်ပျဲကဲဘၣ်, နပျဲကဲအီၤန့ၣ် အဝဲဒၣ်ကဲထီၣ်လီၤ အဂံၢ်အဘါလၢခံလါသီနီၤ. နကွၢ်လၢလီၢ်ကၢ်တပၤထံၣ်ယၤ အဝဲဒၣ်အသုးတၢ်မၤယဲၢ်ယဲၢ်န့ၣ် ပာ်လီၤတၢ်စုကဝဲၤလီၤန့ၣ် ပှၤပျဲကဲအီၤဘျီန့ၣ် ပှၤဆှၢထီၣ်ဒီးလၢဝဲဒၣ် မၠၣ်ဝတံၤလၢတီနီကစၢၢ်တပၤထံၣ်ယၤ ဘၣ်တိတဂီၢ်ဒီးဖဲန့ၣ် အန့ၣ် အဝဲသ့ၣ်ပှၤသုးဖိလၢအဃ့ၢ်တၢ်ကွံာ်န့ၣ် တဲပၠးလၢကစၢ်လီၤ အဝဲန့ၣ်မ့ၢ်ဒၣ်သုးလၢအဝဲဒၣ်လီၢ်ကၢ်န့ၣ်ဒၣ် ကန့ၣ်အဃိန့ၣ် နမ့ၢ်ပျဲကဲအီၤန့ၣ် နကဟဲခးဒီးနၤလဲၣ်. ဒီးနဖီမ့ၢ်ချုးတဂၤဒီး နဘၣ်မၤလီၤစှၤကွံာ်ကွံာ်နီၤ, နမ့ၢ်ပျဲကဲဒီးလီၤကဟဲဒီးန့ၣ် ဒီးဖဲမဟါ မဟါကိးဖဲ မၠၣ်ဝတံၤနာ်က့န့ၣ် အထီၣ်သ့သုးရ့ၣ် ဖဲသ့ၣ်ငါယံၤနီၤ သုးရ့ၣ်သၢရ့ၣ်ညါမးနီၤ, သၢရ့ၣ်လွံၢ်ရ့ၣ်ညါ ဒီးပယီၤအကိးသ့ၣ်မးန့ၣ် တပှၤကဒါန့ၣ် ပှၤပျဲကဲအီၤကၠီကဲနီၤ, ကၠီနကကျိလၢကကၠီန့ၣ် နမၤဒ်န့ၣ် နထီၣ်န့ၢ်လီၤ နသံခီလီၤလီၤန့ၣ် နဘၣ်ဟ့ၣ်လီၤက့ၤကွ့ၢ်ကွ့ၢ်, မ့ၢ်ဒ်န့ၣ်ထီၣ်ဘၣ်ဂ့ၤဂ့ၤဝံၤလဲၣ်နီၤ. မ့ၢ်တူၢ်သံသးလံဘျီဒီး နဘၣ်ဟံးလီၤနီၤ, နဘၣ်မၤပျးပျးသလၢရခၢၣ်လီၤနီၤ, ဘၣ်သရခၢၣ်ဒီးမၤတၢ်တဲာ်တဲာ်လီၤနီၤ, နထီၣ်ထီၣ်ဒီးနသံယံာ်ဒီး နတသံတမ့ၢ်ဒီး နထီၣ်ထီၣ်ဘျီ နထီၣ်န့ၢ်ဘျီ ဟ့ၣ်လီၤက့ၤကွ့ၢ်ကွ့ၢ်ညါန့ၣ်ဒီး ဒီးတကဲဘၣ်န့ၣ် တဲဝဲဒၣ် အဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ဝဲဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်ဖဲပလီဘျံးကီၢ်ရ့ၣ် အသုးရ့ၣ် 1 နီၤ, ပၣ်ဝဲဒၣ် ပဝဲဒၣ် KNU, KNDO နီၤ, ကညီကသးကရၢ သုးရ့ၣ် 7 သုးဒ့ 5 ဒီးပလီလီၢ်ကဝီၤဝဲဒၣ် ကမျၢၢ်တၢ်ဒီသဒၢသုးမ့ၢ်ဝဲဒၣ် PRDF နီၤ, ပလီ RDF န့ၣ်နီၤ, သုးပာ်ဖှိၣ်သ့ၣ်တဖၣ်န့ၣ် ကဝီၤထံၣ်ဃာ်ဝဲဒၣ် ဒုၣ်ဒါသုးမီၤစိရိၤပာ်ဖှိၣ်မၤသကိးဒုးဝဲဒၣ်န့ၣ် ပာ်ဖျါဝဲန့ၣ်လီၤနီၤ. ဒီးလၢဝဲဒၣ် တၢ်ပၢဆှၢကရူၢ်ကရၢတပၤန့ၣ် ဘၣ်ဒိဝဲဒၣ်တဂၤလၢတၢ်ဘၣ်ယိၣ်တအိၣ်ဘၣ်နီၤ, ဒီးလီၤဝဲလၢတၢ်ဒုးပူၤနီၤ ဟ့ၣ်လီၤသးသမူထံကဝီၤလၢအိၣ်တဂၤစ့ၢ်ကီးန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်စုကဝဲၤလၢအမၤန့ၢ်ဝဲတဖၣ်န့ၣ် မ့ၢ်ဝဲဒၣ် MA7 နီၤ 60 မမနီၤ တခိၣ်နီၤ, ခံန့ၣ် 60 မမ ကျိချံန့ၣ်သၢဖျၢၣ်လီၤနီၤ, MA1 rifle တခိၣ်နီၤ, MA2 ဝဲဒၣ် စဲးလးဖိကဲမနီၤ ခံခိၣ်နီၤ, MA3 rifle န့ၣ်သၢခိၣ်, MA5 န့ၣ် pistol လၢကီၢ်မီမီန့ၣ်နီၤ တခိၣ်နီၤ, အံနၤဂၤန့ၣ် အကျိချံတဖျၢၣ်နီၤ, စံၣ်ကွံာ်မ့ၣ်ပိၢ်န့ၣ်ဃိးဖျၢၣ်နီၤ, MA40 အဝဲဒၣ်မ့ၣ်ပိၢ်လၢပှၤယီၢ်လၢခီၣ်န့ၣ်နီၤ သၢဖျၢၣ်နီၤ, MA အဝဲဒၣ်ကျိ magazine န့ၣ် 27 ဘ့ၣ်, MA2 အဝဲဒၣ်ကျိ magazine လၢအဝဲဒၣ်အကဝီၤကျိၤမနီၤ စဲးလးန့ၣ် အဝဲဒၣ် ဒ်သိးလၢ brand ဆိလၢညါနီၤ ဒ်သိး AK စဲးလးန့ၣ် အိၣ်လၢခီၣ်ခိၣ်ဘၣ်န့ၣ် magazine န့ၣ် ခံဘ့ၣ်က့နီၤ, ဒီးယဲၢ်ဖီယဲၢ်ဃုကပစနီၤ အဝဲအကျိချံန့ၣ် 2412 ဖျၢၣ်တဒၣ်, ဒီးသုးခိၣ်ဖျီၣ်န့ၣ်ဃုဖျၢၣ်, တၢ်ကတိၤစဲးဖိလၢအဆံးန့ၣ်တဖျၢၣ်, အဝဲဒၣ် phone န့ၣ် လွံၢ်ဖျၢၣ်နီၤ, ဒီးဆ့ကၤလၢပှၤတရီဒီသဒၢဝဲဒၣ်ကျိချံန့ၣ် ယဲၢ်စိၤ, equipment န့ၣ် ယဲၢ်စိၤနီၤ, ဒီးကၠီပိအ့ၣ်တဖျၢၣ်နီၤ ကၠီပိအ့ၣ်တဖျၢၣ်, တၢ်သ့ၣ်တဖၣ်န့ၣ် ပှၤသ့န့ၢ်ဝဲဒၣ်ခဲလၢာ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. မ့ၢ်လၢတၢ်ကစီၣ်လၢအမုာ်မနီၤ, ပဝဲဒၣ်လၢ ပတဲယၤလဲၣ်လၢကီၢ်သူလ့ၤပၢပြးလီၢ်ကဝီၤလၢကညီကီၢ်စဲၣ်လီၤတုၤလၢ တနီသရံၣ်ကီၢ်ဒိၣ်န့ၣ် သုးက့လွံၢ်မနီၤ, ကန့ၣ်န့ၣ် တၢ်ဒုးတၢ်ယၤလၢဒိၣ်ဒိၣ်မုၢ်ဒိၣ်န့ၣ် မ့ၢ်အိၣ်ယၤန့ၣ် ခံသီသၢသီတဘျီ ခံသီတဘျီ ခးတဘျီသံလွံၢ်ဂၤယဲၢ်ဂၤ လွံၢ်ဂၤယဲၢ်ဂၤယဲၢ်န့ၣ် အဝဲဒၣ် ခးယံာ်ယံာ်ဘျီန့ၣ် အဂံၢ်ဘါလီၤစှၤက့နီၤ, မ့ၢ်ထီၣ်လၢ ထီၣ်သ့ဝဲလၢခူလၢဝ့ၢ်လၢစခါဖးဒိၣ်မ့ၢ်န့ၣ်န့ၣ် လူၤအီၤမ့ၢ်ချုးလၢအသုးကျိၤတဟဲထီၣ်ယဲၢ်န့ၣ် တနီၤနီၤန့ၣ် အသုးကျိၤတဟူးဂဲၤဘၣ်နီၤ, ဒ်သိးလၢသုးက့ဃုပူၤန့ၣ် ဒုၣ်ဒါသုးမီၤစိရိၤအသုးကျိၤတဟးန့ၣ် ဟးက့ၤလၢပှၤတဝီဖိ အကူအကၤဒိးလၢတဝီဖိကါန့ၣ် ပှၤချုးနီၣ်ဝဲမးဒ်အသုးခိၣ်တဘျုးဂၤညါန့ၣ် အိၣ်လၢကလီနီၤ, ဒီးလၢယ့တပၤန့ၣ် မၤတဂ့ၤ ပှၤနုာ်လီၤခးဝဲဒၣ် အဝဲဖဲ ကနံၤကမီၣ်နီၤ, အဝဲဒၣ်ကွၢ်ကၠဲၣ်သဝီတဖျၢၣ်န့ၣ် ခီၣ်ထံးန့ၣ် ဖဲန့ၣ်န့ၣ်သံယဲၢ်ဂၤက့နီၤ, ယဲတၢ်ကစီၣ်န့ၣ် ယဟံးန့ၢ်လၢတၢ်ကစီၣ်လၢဟဲဆိကတၢၢ်မနီၤ, ယကွၢ်န့ၣ်လၢသးလွံၢ်ထါမ့ၢ်လၢအဝဲဒၣ် တနီသရံၣ်ထါန့ၣ် ထံၣ်န့ၢ်ဆိန့ၣ် ယတဲပျးမနီၤ, လၢခံတၢ်ကစီၣ်ယက့ၤကွၢ်က့ၤလၢ ခဲသ့ၣ်မံၤနီၤ တၢ်ကစီၣ်လၢအ post လီၤမနီၤ, ပှၤပာ်ဃုာ်မၤသကိးန့ၣ် ဝဲဒၣ် KNU KNLA သုးရ့ၣ် 27 ပာ်ဃုာ်မနီၤ, အဝဲဒၣ် တၢ်လၢဘီၣ်သိၣ်သူ ကစၢၢ်သူသုးကျိၤမး တီညိနီၤ, ကစၢၢ်သူသုးကျိၤန့ၣ် ကမ့ၢ်ဝဲဒၣ်လၢပဝဲဒၣ် သုးရ့ၣ် 27 အသုးကျိၤန့ၣ်မး တၢ်လၢသုးကျိၤကန့ၣ်တကလုာ်န့ၣ် ကဝဲမံၤန့ၣ် လၢခံပှၤက့ၤကွဲးလီၤမ့ၢ်ထံၣ်ဘၣ်အဝဲပာ်ဃုာ်မနီၤ ဝဲဒၣ် KNLA သုးရ့ၣ် သုးက့ဃုမးပှၤသုးဖိ မ့ၢ်ဝဲဒၣ် KNLA သုးမုၢ်ဒိၣ်တီခိၣ်ရိၣ်မဲလီၤမနီၤ, တၢ်မ့ၢ်ယထံၣ်ဆိန့ၣ် ကွဲးဝဲထဲ PDF နီၤ PDF မ့ၢ်လၢတလၢာ်သုးနီၤ MD နီၤ AD ဘၣ် သုးကျါန့ၣ်လီၤ, လၢခံက့ၤကွဲးန့ၣ် ပာ်ဃုာ်ဝံၤန့ၣ် ဖဲန့ၣ်တီၤန့ၣ် ကပှၤခးသံဝဲယဲၢ်ဂၤယမနီၤ, မ့ၢ်သံယဲၢ်န့ၣ် ဒီယုၢ်န့ၣ်ဘၣ်လံ, ထီၣ်စခါမ့ၢ်သ့မ့ၢ်တဘၣ်, ထီၣ်မ့ၢ်ခးတဘျီန့ၣ် သံအါဝဲန့ၣ် သံခံဂၤသၢဂၤလွံၢ်ဂၤယဲၢ် ခံဂၤသၢလွံၢ်ယဲၢ်ဂၤန့ၣ် နတလါန့ၣ် ဒုးဘၣ်တၢ်ဘျီ 10 န့ၣ်ဒီး လဲၤဖးအါလံမနီၤ, တၢ်သုးရ့ၣ်သရ့ၣ်မၤခဲန့ၣ် အိၣ် 100 ကန့ၣ်လီၤဒီး အဝဲမ့ၢ်တၢ်ကစီၣ်လၢ အမုာ်မနီၤ, ပမ့ၢ်ထံၣ်ဘၣ်တၢ်ကတိၤကစီၣ်လၢပတဲထီၣ်သ့ၣ်တခူမ့ၢ်န့ၣ် ထံၣ်ဘၣ်ကန့ၣ် ပတဲမုာ်လီၤမနီၤ ပတဲ အဝဲန့ၣ်ပာ်ဃုာ်ဒီးန့ၣ်မနီၤ ပာ်ဃုာ်ဒီးပဝဲဒၣ်ကညီဂီၤသးကရၢ KNDO လၢသုးရ့ၣ် သုးက့လွံၢ်တပၤ KNDO အသုးရ့ၣ် 7 နီၤ အသုးဒ့ယဲၢ် အသုးဒ့အိၣ်တဘျုးဒ့ယဲၢ်နီၤ သုးရ့ၣ်သရ့ၣ်တအိၣ်တုၤလၢယဲၢ်ဒ့ဃုဒ့ယဲၢ် တဘျီယကစဲးတဲဒီးလၢဘၣ်ဃးလၢ မန္တရာနီၤ ပှၤထီၣ်သ့န့ၢ်ဝဲအဝဲဒၣ်မန္တလေးအသုးကလၢၤမဟါ မန္တလေးကီၢ်ဒိၣ်မး လၢမန္တရာ ဒုၣ်ဒါသုးမီၤစိရိၤအဝဲဒၣ် အလံာ်ကြောင်းရာနီၤ ဖဲအင်ကြင်းမြိုင် အဝဲဒၣ်လံာ်ကြောင်းရာအဝဲသုးကလၢၤန့ၣ်နီၤ တၢ်သ့န့ၢ်ဝဲဒၣ်ဒီးအဝဲ ကျိခးကဘီယူၤဖးဒိၣ်နီၤ ကျိခးကဘီယူၤလၢအယူၤလၢမူခိၣ်ဖးန့ၣ် ပှၤခးဝဲ န့ၢ်ဝဲခံခိၣ်နီၤ ကန့ၣ်ဝဲ PDF ဖိသ့ၣ်တဖၣ်န့ၣ်ခါန့ၣ် အဝဲဒၣ် မၤလိသ့ထီၣ်သးမနီၤ မ့ၢ်သ့ခးဝဲဒၣ်ကျိဝဲန့ၣ်နီၤ အမ့ၢ်အတၢ်ချံန့ၣ်မ့ၢ်ကအါယၤ အချံမ့ၢ်တၢ်ခးလိဘျီ တၢ်ကၠီဖဲ ဝဲယမ့ၢ်ခးချံဘၣ် ဘၣ်ပှ့ၤနီၤကီရၣ်ဒၣ် အဘၣ်လၢဝဲ အကျိချံန့ၣ် အတၢ်တအိၣ်ယဘၣ် မီၤစိရိၤန့ၣ် ခဲပှၤတဲဝဲန့ၣ် အကျိန့ၣ် အတၢ်အိၣ်လီၤ တၢ်အိၣ်ဘၣ်ဆၣ်နာ်က့န့ၣ် အတၢ်ချံန့ၣ်တအိၣ်လၢပှဲၤန့ၣ်ဘၣ် အပၣ်ဝဲဟၣ်လီၤတၢ် မန္တလေးကီၢ်ဒိၣ်နီၤ ဖဲမန္တရာ ဒုၣ်ဒါသုးမီၤစိရိၤ အင်ဂျင်မြောက် လေကြောင်းရန် မ့ၢ်နီၤ လၢအဒီသဒၢဝဲဒၣ်ကလံၤတၢ်ဒုးသုးစခါတၢ်လိၣ်ဘၣ်ဒိတတီၤန့ၣ် PDF မါတလ့ဖိသ့ၣ်တဖၣ်ထီၣ်သ့န့ၢ်ဝဲအခါန့ၣ် န့ၢ်ဝဲဒၣ်ကျိခးကဘီယူၤခံခိၣ်နီၤ ဘၣ်ဃုာ်ဝဲဒၣ်န့ၣ် ထုးထီၣ်ရၤလီၤဝဲဒၣ်ကစီၣ်လၢအဖိးသဲစးန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤအသုးကလၢၤလၢအအိၣ်တ့ၢ်ဝဲဖဲဟီၣ်လီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် ခဲအံၤန့ၣ် မၢဝဲဒၣ် အဝဲ ဒုၣ်မီၤစိရိၤသ့ၣ်န့ၣ် ပာ်လီၤဝဲဒၣ်စုကဝဲၤမ့ၢ်နီၤ. ခီပညီယူၤလီၤနီတယၤ ပှၤပာ်ဖှိၣ်မၤသကိးတၢ်ဒီး ပဝဲဒၣ်တၢ်ပၢဆှၢကရူၢ်ရၢ မ့တမ့ၢ်ဘၣ် မ့ၢ်မၤကန့ၣ်ဃီန့ၣ် အသးသမူပူၤဖျဲးမ့ၢ်နီၤ. အမ့ၢ်တမၤကန့ၣ် မ့ၢ်စဲးဒုးဒံးတၢ်န့ၣ် ပှၤကထီၣ်သ့စခါဖျါသ့ၣ်န့ၣ် ကမၤတဲာ်တဲာ်အဂီၢ်န့ၣ် အတပူၤဖျဲးတၢ်သံဘၣ်နီၤ. အဝဲတယါန့ၣ်မ့ၢ်နီၤ. ဒီးသုးပတဲကိးန့ၣ် အဝဲကျိလၢအန့ၢ်ဝဲ အန့ၢ်ဝဲန့ၣ် အဝဲမၤလိသ့ထီၣ်သးဒီးခးဝဲမ့ၢ်နီၤ မၤလိထီၣ်သး ဒီးကျိန့ၣ် ဘၣ်ထီၣ်ခးတကီယဲၢ်ဘၣ်န့ၣ် တၢ်န့ၣ်ကဲသးလၢမျိာ်ယဲၢ်နီၤ. အိၣ်ဒီးအဘ့ခံကပၤ န့ၢ်ဝဲခံခိၣ်မ့ၢ်နီၤ. အကျိန့ၣ်ဘၣ်ထီၣ် တၢ်ဒိၣ်ထီၣ်ဘၣ်ယဲၢ်န့ၣ် ပှၤခးလၢစဲးဘၣ်နီၤ ခးတဖျၢၣ်ဖျၢၣ်နီၤ တၢ်အိၣ်ဒီးဒဲးကွဲၢ်နီၤနီၤ. ကျိမ့ၢ်နုာ်လီၤလၢဒဲးကွဲၢ်ပူၤန့ၣ် နဘၣ်ခးဒီးအဝဲကယူၤဝဲယဲၢ်န့ၣ်နီၤ မံၣ်စဲပိာ်သးယဲၢ်န့ၣ် ခးဒ်သိးစဲးဒ်န့ၣ်မ့ၢ်ဘၣ် ဒီးကမျၢၢ်တၢ်ဒီသဒၢသုးမုၢ်ဖဲမါတလ့ မါတလ့သ့ၣ်တဖၣ်ဒီး TNLA တၢ်ခိၣ်ရိၣ်မဲဝဲန့ၣ် ဖဲလၢနီၢ်ဆိတကပၤနာ်က့န့ၣ် နီၢ်ဆိအဝဲဒၣ် နီၢ်ဆိဝဲဒၣ်သုးမီၤစိရိၤဃုဝးဃုအဒိသုးတရ့ၣ်မ့ၢ်နီၤ ထီၣ်ရှဲလဲၣ်မၤပျီန့ၢ်ခဲလၢာ်န့ၣ် ထုးထီၣ်ရၤလီၤဝဲဒၣ်ကစီၣ်လၢဖိးသဲစးလံစ့ၢ်ကီးန့ၣ်လီၤနီၤ. ဖဲနီၢ်ဆိန့ၣ်ခဲအံၤန့ၣ် ဝ့ၢ်ဒီတဖျၢၣ်န့ၣ် ပဝဲဒၣ်တၢ်ပၢဆှၢကရူၢ်ကရၢဒီး TNLA သ့ၣ်တဖၣ်န့ၣ် ထီၣ်ဆ့ၣ်နီၤဝဲလံမ့ၢ်နီၤ မီၤစိရိၤန့ၣ် တအိၣ်ဝဲနီတဂၤဘၣ် ဃ့ထီၣ်ဝဲကၠီလံ ဒီးလၢအအိၣ်တ့ၢ်သ့ၣ်တဖၣ်န့ၣ် ဃုဝဲရှဲလဲၣ် လူၤဃုလူၤရှဲလဲၣ်မၤပျီဝဲနီၤ မ့ၢ်လူၤဃုလူၤရှဲလဲၣ်မၤပျီဝဲန့ၣ်ဒၣ် ဖဲအဝဲဒၣ်ဒုၣ်ဒါသုးမီၤစိရိၤ ခမရ 114 ဒီး 115 နီၤ ဒီးဃုဝးဃုအသုးကလၢၤအိၣ်သၢဖျၢၣ်မ့ၢ်နီၤ န့ၣ်ဝဲဒၣ်ပှၤထီၣ်သ့လံကၠီလံနီၤ ပှၤသ့န့ၢ်ဝဲဒၣ်စုကဝဲၤလၢဒဲး အတွဲလၢပံဒိန့ၣ် တၢ်လၢအတွဲလၢပံဒိန့ၣ် အပျီအိၣ်ဝဲဒၣ် လွံၢ် အပျီအိၣ် 40 ညါနီၤ တၢ်တကပၤန့ၣ်အိၣ် 20 လံမ့ၢ်နီၤ ဒီးအိၣ်ခံဒွဲဒၣ် ခံဒွဲန့ၣ် ခးတဘျီန့ၣ် အဝဲဒၣ်ဖျၢၣ် 40 န့ၣ် တဘျီအံၤမ့ၢ်နီၤ ကယူၤထီၣ်တဘျီဖျၢၣ်ဘျီဖျၢၣ်ယါန့ၣ် တမ့ၢ်ယူၤထီၣ်ညီဝဲဘျီဃီဖျၢၣ် 40 တပ့ၢ်ဘၣ် ယူၤထီၣ်တဖျၢၣ်ဆွံဆွံဆွံမ့ၢ်နီၤ အတၢ်န့ၣ် န့ၢ်ဃုာ်ဝဲဒၣ်တခိၣ်နီၤ ဒီး ကါဝဲန့ၣ်န့ၣ် ဒ်အဝဲသ့ၣ်တဲဝဲန့ၣ် သူအိၣ်မးတသ့ဘၣ်ကျိန့ၣ် အိၣ်လၢအဟးနီၤ ကျိချံန့ၣ်မ့ၢ်ခးန့ၣ်ဘၣ်လၢတၢ်တကအးန့ၣ် တၢ်မၤတပိာ်ဝဲဒၣ် တခးဝဲဒီးပှ့ၤဖးယံာ်ဖးကၠီၤလၢယဲနီၤ တပှ့ၤဝဲဘျီဒီးခးဝဲနီတဘျီဒီး နီၢ်နီၢ်တၢ်ကျါန့ၣ် ကဘၣ်ခးဝဲလၢ ဖးယံာ်ကံမ့ၢ်နီၤ တၢ်ဒုးပှၤမ့ၢ်ဟဲဒုးနၤဘူးဘူးယဲန့ၣ် နခးသ့လၢ နခးသ့လၢ ဘၣ်ခးကၠိတၢ်လၢ အတၢၢ် 10 20 30 လဲၣ် ပသိဝဲယဲန့ၣ်နီၤ နကအိၣ်လီၤမ့ၢ်တပှၤဒုးနဂီၢ်ထံလၢ နသးခးယဲလဲၣ် ခးသ့လၢဝဲယဲန့ၣ် ဝဲလၢပဘၣ်သ့န့ၢ်တၢ်နီၤ ဒီးတကးဒံးဘၣ်ခဲန့ၣ် ဖဲနီၢ်ဆိဝ့ၢ်န့ၣ် အဝဲလဲၤထီၣ် နုာ်လီၤ သ့ဝဲဒၣ်ဝ့ၢ်ပူၤလီၤန့ၣ် လဲၤနုာ်လီၤလၢရူလၢတ့လီၤ လဲၤတုၤဝဲလၢ တၢ်ကၢ်ခၣ်ဖုဖုယဲအရူနီၤ ဘၣ်လၢ ဒုၣ်ဒါမီၤစိရိၤအပၣ်တံၣ်ဘၣ်န့ၣ် လီၤထံၣ်ပှၤမံၤစရီဖဲန့ၣ် ပှၤမံၤစရီလၢပှၤကဲဝဲဒၣ် အဖှဲၣ်ဝဲသ့ၣ်အခိၣ်အနၢ်ကဲဒလးကဲတၢ်မဲာ်ချံသ့ၣ်တဖၣ်န့ၣ် ပထံၣ်ဝဲမံၤဖဲန့ၣ်ခါန့ၣ် ပှၤဃုခွဲးခွးလၢအဝဲဒၣ်နီၢ်ဆိဝ့ၢ်ပူၤန့ၣ် လဲၤလူၤနီၤ ပှၤမ့ၢ်ထံၣ်အီၤန့ၣ် ပှၤကဟ့ၣ်အတၢ်ကမၣ်ဘၣ်နီၤ မ့ၢ်မၤသံဝဲန့ၣ် မၤသံဒီးသ့ၣ်ညါဘၣ်နီၤ မ့မ့ၢ်အဒၢးအလီၢ်န့ၣ်ဒီး ပှၤကးတံၢ်ဃာ်ကၠီလီၤနီၤ ဆ့ပဲာ်မးနီၤ ပှၤလဲၤနုာ်တန့ၢ်နီတဂၤလၢၤဘၣ် အဝဲန့ၣ်မၤဝဲကၠၢ်န့ၣ်မးနီၤ တၢ်ကစီၣ်န့ၣ်ပာ်ဖျါယဲန့ၣ် အဝဲန့ၣ် မ့ၢ်တၢ်ကစီၣ်လၢအမုာ်ယဲလီၤနီၤ ဒီး ကလံၤ ယိၤဒိၣ်ကလံၤစိးတၢ်ဒုးန့ၣ် သ့န့ၢ်ဝဲလီၤတံၢ်လီၤဆဲးအဝ့ၢ်န့ၢ်ဝဲ ဆိကတၢၢ်ဝဲဒၣ်နီၢ်ဆိဝ့ၢ်လီၤမးနီၤ မ့ၢ်သိးလၢ ကၠီၣ်မဲဧါ သံဘီန့ၣ် တန့ၢ်ဒံးဘၣ်နီၤ နာ်က့ကန့ၢ်ဝဲ အမျးကယၤန့ၣ် ကပှဲၤထီၣ်လံမးနီၤ အိၣ်ဒံးကန့ၢ်လီၤ တၢ်လၢနမ့ၢ်န့ၢ်ဘျီန့ၣ် သုးတဒိၣ်န့ၣ် ခိၣ်ကတိၤလိၤဖျဲၣ်န့ၣ် ပြင်ဦးလွင်မးနီၤ ပြင်ဦးလွင်ဘျီဒီး မန္တလေးမးနီၤ အမ့ၢ် ပြင်ဦးလွင်န့ၣ် မ့ၢ်တလဲၤနုာ်တဒုးဘၣ်န့ၣ်သ့သ့လီၤ အဝဲကလဲၤဒၣ်မန္တလေးလီၤ မ့ၢ်မန္တလေးမ့ၢ်လီၤထီၣ်ဘျီ ပြင်ဦးလွင်န့ၣ် ကဘၣ်ဂုာ်အခံဒၣ်ရဲၣ်လီၤမး အဝဲန့ၣ်တၢ်ကစီၣ်မ့ၢ်လၢတၢ်ကစီၣ်မုာ်လီၤနီၤ ဒီးလၢပဝဲဒၣ် ကီၢ်သူလ့ၤဖျီလၢပဝဲတၢ်ကစီၣ်ဒီး တဲမ့ၢ်ထံၣ်ဘၣ်ဝဲဒၣ်လၢသုးက့လွံၢ်တၢ်ဒုးကစီၣ်တဘိနီၤ မ့ၢ်လၢ သုးက့ဃု တၢ်ဒုးကစီၣ်တထံၣ်ဘၣ် သုးက့တၢန့ၣ်ထံၣ်ဘၣ်ဘၣ်နီၤ သုးက့သၢန့ၣ်ထံၣ်ဘၣ်လၢကဘီယူၤဟဲခးလီၤတၢ်န့ၣ် တၢ်ကစီၣ်န့ၣ်အိၣ်မးနီၤ ပှၤဖိသံတနံၤတဂၤခံဂၤခံသၢသၢသီန့ၣ်လီၤလံ တၢ်ကစီၣ်ကန့ၣ် ယတဲက့ၤတမုာ်လၢၤနီၤ တဲတဘျီဘျီဒီး ကျိဖးဒိၣ်လီၤတဲဒီးပှၤသံဒီးလံ တဲထဲပှၤတၢ်ကစီၣ်သံစရီန့ၣ်ဘၣ် တတဲတမုာ်လၢၤဘၣ် အတၢ်ကစီၣ်န့ၣ်လီၤစိတ်ဝင်စားတခါ ယတဲဘၣ်ဘၣ်ယဲ တကဲတမှဲနီၤ ယဖးဘၣ်ဝံၤလံ အဝဲဒၣ်ဘၣ်ဃးလၢ DKBA ဘိစတံဒီးအဝဲဒၣ် KNU KNLA PC နီၤ အခံဖုန့ၣ် အဝဲထုးထီၣ်ရၤလီၤဝဲ ထုးထီၣ် statement မးနီၤ ထုးထီၣ် statement လၢအခ့အပှၤဂ့ၤ ပှၤလၢအိၣ်လၢဟီၣ်ကဝီၤ ဟီၣ်ကဝီၤပူၤနီၤ ကမျၢၢ်ထံဖိကီၢ်ဖိမ့ၢ်ဂ့ၤ ဘၣ်ဃးလၢကသံၣ်မူၤဘှီးန့ၣ် သုတမၤဘျးသးတဂ့ၤမးနီၤ သုတမၤဆါတဂ့ၤ မၤနီတဂၤတဂ့ၤမး အဝဲထုးထီၣ် statement န့ၣ် ဟ့ၣ်ပလီၢ်ဝဲဒၣ် အပှၤသုးဖိဒီးအပှၤထံဖိကီၢ်ဖိဘၣ်တဲန့ၣ်မ့ၢ်နီၤ, တၢ်ဟီၣ်ကဝီၤပူၤန့ၣ် ဘၣ်တဲလၢအပှၤထံဖိကီၢ်ဖိမ့ၢ်နီၤ, ကန့ၣ်ဒီးအဝဲထုးထီၣ် statement န့ၣ် ထံၣ်ဘၣ်တၢ်လီၤ. နာ်က့ယလူၤကွၢ်လၢဝဲဒၣ် comment လီၤန့ၣ် ဆိဘၣ် ပှၤ comment ပကတဲယလဲၣ်နီၤ, ယလူၤဖးဝဲန့ၣ် ပှၤတဲအီၤန့ၣ် တဲဒၣ် နကစၢ်ဃီဒီး နဆီလီၤဝဲဒၣ် casino ဝဲဒၣ် တၢ်လံၣ်အကျိလံၣ်အစ့လၢမၠၣ်ပူၤဒံးပူၤန့ၣ် ပှဲၤထါနီၤ, DKBA န့ၣ်ပာ်လီၤနီၤ, ပှၤတဲ အတမၤတၢ်ဖဲန့ၣ် တၢ်လီၢ်ကစၢ်ကျါန့ၣ်, ဒီး KNLA PC နာ်က့န့ၣ် အိၣ်ခဲလၢာ်လီၤဖဲဝဲဒၣ် မၠၣ်ဝတံၤဝ့ၢ်ပူၤန့ၣ် ဖဲရၤမတ့ဝ့ၢ်ပူၤန့ၣ်, နကစၢ်ဃီဒီးနမၤလၢနထုး statement လၢနသုးမုၢ်သံၣ်ဘိလၢနခ့နပှၤနမၤယါန့ၣ် အဘျုးထီနီၤ, မ့ၢ်ကွၢ်ယါန့ၣ်ပာ်ဒီးမ့ၢ်က့နီၤ, နာ်က့ တၢ်ကလုၢ်ဃီဒီးတၢ်ကလုၢ်မ့ၢ်နီၤ, မ့ၢ်ထုးထီၣ်တၢ်ကလုၢ်လၢပှၤလၢ နခ့နပှၤလၢ တဝီဖိသ့ၣ်တဖၣ်မ့ၢ်မၤဘၣ်ဒီး ကပျံၤဝဲတကဲမ့ၢ်နီၤ, အမ့ၢ် တတဲဘၣ်ဆၣ်နာ်က့ဒီး ပမ့ၢ်ပျံၤဝဲဒီး ကလီၤစှၤဝဲတကဲဘၣ်တကဲနီၤ, တၢ်လၢကသံၣ်မူၤဘှီးန့ၣ် ယဆိကမိၣ်သး ဝဲ ကီၢ်ကၠီၣ်တဲၣ်ဂ့ၤနီၤ ဝဲဒၣ်ထံဆၢကီၢ်ဆၢဂ့ၤလၢကီၢ်ပူၤဂ့ၤ, တၢ်လီၢ်တကုစၢၤဒၣ်အံၤနီၤ ဘၣ်ဒီးအကအိၣ်ညါတၢ်လီၢ်ကိးတီၤန့ၣ် မ့ၢ်တအါဘၣ်တစှၤဒီးကအိၣ်ဒၣ်ဟီ, ဝဲဒၣ်ပဆိကမိၣ်ဒံးမ့ၢ်နီၤ, ဝဲဒၣ် တၢ်လီၢ်ကိးတီၤလၢမၤတကဲန့ၣ်, ပှၤသူၣ်ပှၤကၠွဲပှၤအီၣ်န့ၣ် သ့ၣ်ညါဆးဆးနာ်က့န့ၣ်, ပတဲတသးဘၣ်နီၤ တဲတဘူၣ်ဘၣ်, တၢ်မၤတၢ်ကဲန့ၣ် ဘၣ်တဲကလဲၣ်နီၤ အီၣ်ဝဲဃီဒီး အစ့အိၣ်ဒီးအီၣ်ဝဲန့ၣ် ဘၣ်တဲကန့ၣ်နီၤ, အီၣ်နီၣ်က့ဝဲ ဒီးမၤဝဲပှ့ၤမ့ၢ်န့ၣ် အီၣ်ဒၣ်ဝဲ, အမ့ၢ်တမၤအၢမၤသီမၤနး နာ်က့တဲတမၤနးဘၣ်အိၣ်နၤ, ဒ်သိးတၢ်ကစီၣ်အဝဲဒၣ် ပထံၣ်ဘၣ်နီၤ တၢ်ကစီၣ်န့ၣ် ကီၢ်ကၠီၣ်တဲၣ်န့ၣ် ပှၤမူၤကသံၣ်မူၤဘျီန့ၣ် က့ၤမၤသံအမိၢ်အပၢ်န့ၣ် အိၣ်တခါန့ၣ်, မ့ၢ်လၢဝဲပဂီၢ်ထံၣ်ညါန့ၣ် တထံၣ်ဘၣ်နီၤ နာ်က့ တထံၣ်ဘၣ်နာ်က့ အမူၤတပှၢ်တၢၢ်လီၤန့ၣ် တၢ်ကနၣ်ဃုကနၣ်ဖိမၤလၢၤဘၣ်လီၤန့ၣ်, ယံာ်ယံာ်ဘျီန့ၣ် အဝဲ ကလဲၤသးလၢတၢ်ပျုၢ်ထီၣ်က့နီၤ, ကန့ၣ်အဃိန့ၣ် ဘၣ်လၢကသံၣ်မူၤဘှီးန့ၣ် ပှၤသ့ၣ်ညါကိးဂၤနီၤ, ပှၤတဲဃု နတဲဘူၣ်ဘၣ်န့ၣ် အိၣ်နဂီၢ်ထံးနာ်က့ နမ့ၢ်တဲဒီးအဃိ ကဲဒုးကဲဒါ လၢကမၤနၤကန့ၣ်နီၤ, တတဲဘၣ်န့ၣ်ဂ့ၤကတၢၢ်လီၤ တဲန့ၣ်, ပမ့ၢ်သ့ၣ်ညါလၢအတၢ်တန့ၣ်တဂ့ၤဘၣ်န့ၣ် ဝဲဒၣ်န့ၣ် တဘၣ်လၢမၤဘူးနီတစဲးတဂ့ၤန့ၣ်, ဘၣ်တဲဖိတဲလံၤသိၣ်ဖိသိၣ်လံၤန့ၣ် မၤမၤကလီၤန့ၣ်, နကလဲၤမၤအီၤတဲတဲဒံး တညီလၢ ပှၤမၤတၢ်အဂီၢ်ဘၣ် ပတဲယါန့ၣ်နီၤ. ဒီးတၢ်ကစီၣ်ခဲလၢာ်အိၣ်ပှဲၤလၢနၤ စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်ယဆိလီၤကီး, မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.